ကဲ ဟါလၢအဂ့ၤနီၤ, ထံၣ်လိာ်သးအသီတဘျီတနံၤညါအံၤ တၢ်ကစီၣ်ခံဘိတဘိ လါ September 11 သီ 2025 လၢယအိၣ်ဟါလီၤခီန့ၣ်လီၤ. ပကတဲတၢ်ဂ့ၢ်ပိာ်ထွဲလၢ ဘၣ်ဃးဝဲဒၣ်မဟါကအု တၢ်လၢကဲထီၣ်သးဒီး Poland လၢအမ့ၢ်ဝဲဒၣ် drone 19 ဘ့ၣ်နီၤ. တၢ်ကစီၣ် confirm ဝဲဒၣ်လီၤတံၢ်လံ 19 ဘ့ၣ် လီၤတံၢ်လံလၢအဝဲဒၣ် Russia အ drone လဲၤယူၤဝဲဒၣ်ဆူ Poland အမူကပိာ်လိၤန့ၣ်လီၤ. ဒီးခဲအံၤတနံၤညါအံၤ ဒီးမၤသးဒ်လဲၣ် ဖဲမဟါကအုနီၤ ပတဲဝဲလၢတၢ်ကဲထီၣ်သးဝံၤတဘျီဃီန့ၣ် အဝဲသ့ၣ် NATO မ့ၢ်နီၤ ဘၣ်မနုၤလဲၣ် ကဲ NATO member ဆိုတော့ အဝဲသ့ၣ် ကိးတၢ်အိၣ်ဖှိၣ်လီၤ ကိးတၢ်အိၣ်ဖှိၣ်တဘျီဃီလီၤ. ဘၣ်မနုၤလဲၣ် အဝဲဟံးဝဲဒၣ် article number 4 မ့ၢ်နီၤ. Article 4 န့ၣ် ဖဲလၢ NATO member ထံကီၢ်တဘ့ၣ်တၢ်မ့ၢ် attack အီၤန့ၣ် ကခးဝဲသ့လၢနီၣ်ဂံၢ် 5 ဘၣ်ဆၣ်န့ၣ် တခးဒံးဘၣ်ဖဲဖဲန့ၣ် အိၣ်ဒၣ်လၢခးဆၢဒၣ်လီၤ. ဘၣ်မနုၤဒီး drone ဟဲယူၤလီၤ နဘၣ်ခးဝဲသ့ နတခး လဲၤလီၤတဲာ်ဘၣ် ထံဖိကီၢ်ဖိမျၢၢ်ပ့ၢ်ဝဲလဲၣ် မ့ၢ်အဝဲသ့ၣ်ဘၣ်ခးပိၢ်ဖးဆိဝဲဒၣ် ဒီးတဲသကိးတၢ်လၢ article number 4 အဖီခိၣ်န့ၣ် အစၢၤဟဲထီၣ်ဒ်လဲၣ်, အတၢ်တရှဲဒံးဘၣ်နီၤ, တဲဒုတဲဝံၤလံ တဲသကိးဝံၤလံ. ဒီးဖဲဖဲအံၤတၢ်သံကွၢ်အိၣ်ထီၣ်ဝဲဒၣ်လၢ မ့ၢ်သုနၢ်ဟူတၢ်တမံၤမံၤဧါ လၢ Donald Trump ဟီမ့ၢ်မၤကၢ်လီၤ. Donald Trump ဘံစံးရၣ်က့ၤ လၢအမဲရကၤကီၢ်နထံလီၤ ဘၣ်ဃးလၢ Charlie Kirk တဂၤန့ၣ် အသံန့ၣ်မ့ၢ်နီၤ, Donald Trump အပှၤတဂၤန့ၣ်သံန့ၣ် Donald Trump သူၣ်ဘၣ်ဖှီၣ်သးဘၣ်ဖှီၣ်, ဒီးအဝဲ တမ့ၢ်လၢအစ့ၣ်မုၢ်စါထုကီၢ်ဂၤထဲန့ၣ်ညါဘၣ်. ဒီးအဝဲ ခဲခဲအံၤလၢဘၣ်ဃးလၢ Poland တဲဝဲဒၣ်နီၤ, ဖဲမဟါကအုပတဲဝဲဒၣ် Italy အကဘီယူၤ AWACS နီၤ, ကဘီယူၤလၢအဝဲဖီၣ်ဝဲဒၣ် radar အဝဲဒၣ် eye on sky မ့ၢ်နီၤ, ကွၢ်စူၣ်ဝဲဒၣ်သ့ၣ်တဖၣ်န့ၣ်နီၤ, ထံၣ်ဝဲဒၣ်လၢ 19 ဘ့ၣ် radar show ဝဲဒၣ်လၢ ကဘီယူၤလၢ sorry drone န့ၣ်နီၤ တနီၤန့ၣ် ဟဲဝဲဒၣ်ဆူ Belarus နီၤ. ပမ့ၢ်က့ၤကွၢ်လၢဟီၣ်ခိၣ်ဂီၤန့ၣ် Belarus အကဲဘူးဝဲဒၣ်ဖဲ Ukraine လၢကလံၤစိး, ဒီး အဝဲဒၣ် Russia သူဝဲဒၣ် Belarus ထံဆၢကီၢ်ဆၢထီဘိလီၤလၢခးတၢ်ဒီး Ukraine နီၤ. Russia စးထီၣ်ခးဝဲဒၣ် Ukraine သီသီနာ်က့န့ၣ် စးထီၣ်ခးတၢ်လၢ Belarus ကီၢ်ဆၢ, ဒီးခီဃီၤဝဲဒၣ် ကဟဲခီဃီၤဝဲဒၣ်ဆူ Ukraine အဝ့ၢ်ခိၣ် Kyiv မ့ၢ်နီၤ. နာ်က့တၢ်တကဲထီၣ်ဘၣ် မ့ၢ်လၢ Russia တဝဲ တၢ်ကဒုးဝဲဒၣ် Ukraine လၢ သၢသီမ့ၢ်ဧါ, သၢသီဂ့ၤ တၢ်ကဲတၢ်ကမၤဒီးခံနွံခံနွံလီၤ ပှဲၤနံၣ်လီၤ သၢနံၣ်ဘျဲၣ်. လၢတၢ်ဂ့ၢ်ကဲန့ၣ်အဖီခိၣ်န့ၣ်ဒီး ဖဲမဟါကအု drone ဟဲယူၤန့ၣ်နီၤ, Donald Tusk နီၤ, တမ့ၢ် Donald Trump ဘၣ်နီၤ, Donald Tusk လၢအကဲဝဲဒၣ် Poland အ PM န့ၣ် တဲဝဲဒၣ်လၢ radar ဖီၣ်န့ၢ်ဝဲဒၣ်လၢ drone ဟဲဝဲဒၣ် 19 ဘ့ၣ် ဟဲယူၤဝဲဒၣ်လၢမူကပိာ်လိၤ 19 ဘ့ၣ်နီၤ. ဘၣ်ဆၣ်သနာ်က့န့ၣ် အခွံဘ့ၣ်န့ၣ်န့ၣ် ခးဝဲဒၣ်န့ၢ်, တၢ်န့ၣ်ဟဲယူၤဆီဒီး, ပမ့ၢ်တဲန့ၣ် အဝဲဒၣ် Russia အဲၣ်ဒိးစၢ်ပၠးဝဲဒၣ် Poland တစဲးဖိ, တစဲးဖိလီၤ မ့ၢ်တဲန့ၣ် အစုမ့ၢ်တစဲးဖိလီၤ အဲၣ်ဒိးစၢ်ပၠးဝဲဒၣ် Poland, ဒီးယူၤပၠးစ့ၢ်ကီးမၤသးဒ်လဲၣ်နီၤ. လၢတခးဝဲဘၣ်တရၢန့ၣ်ဒီး အတလီၤဝဲဒၣ်လၢ Poland အကီၢ်ဘၣ်. သနာ်က့လၢ Poland ခးဝဲဒၣ်န့ၢ်တရၢန့ၣ်ဟီဒ်န့ၣ် လီၤတဲာ်ဝဲဒၣ်ဖဲန့ၣ်ခွံဘ့ၣ် ဒီး Poland အ PM တဲဝဲဒၣ်လၢ အခွံဘ့ၣ်တနီၤအကျါလၢတၢ်ခးလီၤတဲာ်အီၤန့ၣ်, ဘၣ်မနုၤလဲၣ် ဖဲလၢဟဲဝဲယူၤန့ၣ် ကဘီယူၤ 15, ကဘီယူၤ 16, ကဘီယူၤ 35 လၢ Netherlands ဆှၢဃီၤတၢ်မၤစၢၤ ယူၤထီၣ်မၤစၢၤဝဲဒၣ် Poland မ့ၢ်နီၤ. ဖဲဖဲန့ၣ်န့ၣ် တဲဝဲဒၣ်အခွံဘ့ၣ်လၢအလီၤတဲာ်လၢတၢ်လီၢ်လၢအလီၤဆီလိာ်သး ကိးဝဲဒၣ်ဒီးဝ့ၢ်မံၤတဘျုးဖျၢၣ်ညါ, ဒီးကၠီၤစုယံၤဝဲဒၣ်တနီၤန့ၣ် ကၠီၤစုယံၤဝဲဒၣ်ဒီး Belarus အကီၢ်ဆၢ, ခီပညီအဲၣ်ဒိးတဲဝဲဒၣ်ကၠီၤစုယံၤဝဲဒၣ် လၢ Poland အကီၢ်ဆၢ စံးဒၣ်န့ၣ် ဝဲနုာ်လီၤဝဲဒၣ်ဆူ Poland အကီၢ်ပူၤန့ၣ် အကံလိလၢကယၤညါ. အဃိသတးန့ၣ် ခဲခဲအံၤန့ၣ်နီၤ Russia တဲဝဲဒၣ်လၢ တမ့ၢ်ဘၣ် drone ဖျၢၣ်န့ၣ် drone တရၢန့ၣ် ခီပညီအဝဲအယူၤကမၣ်မး မ့ၢ်ပမ့ၢ်တဲတၢ်ပှၤကညီဒ်သိးပှၤကညီဟးဖျိးမ့ၢ်မးနီၤ အယူၤဖျိးကမၣ်ဘၣ်ဝဲဒၣ်လၢနကီၢ်ပူၤန့ၣ်လီၤ. တၢ် 19 ဘ့ၣ်နီၤ တၢ်ဝဲန့ၣ်တမ့ၢ်တၢ်ဟးဖျိးလၢၤဘၣ်. ဒီးအဝဲ Belarus အကီၢ်ခိၣ် Lukashenko န့ၣ်ကတဲဝဲဒၣ်ကန့ၣ်လီၤ တဲဝဲဒၣ် drone တရၢအကဲ Russia တၢ်ဘၣ်ဆၣ်သနာ်က့ အကဲအယူၤဖျိးဟးဖျိးလီၤမးနီၤ တမ့ၢ်ဝဲဒၣ်လၢ Russia အဲၣ်ဒိးလဲၤခးနသုလိၤလိၤဘၣ်. ဘၣ်ဆၣ်သနာ်က့ဒီး ဖဲလၢအဝဲသ့ၣ်အိၣ်ဖှိၣ်တဲသကိးဝဲဒၣ်န့ၣ် လၢတၢ်အိၣ်သးဒ်အံၤအဖီခိၣ်န့ၣ် မ့ၢ်ဝဲဒၣ်တၢ်ဆိကတၢၢ်တဘျီလၢ Russia အ drone ဟဲယူၤဒီးဘၣ်တၢ်ခးအီၤလၢ NATO န့ၣ်လီၤ. တမ့ၢ်ဝဲဒၣ်ထဲအဝဲဒၣ် Poland တဖုလၢၤဘၣ်. မ့မ့ၢ်တဲ Poland အီၤဒ်န့ၣ် Poland က claim ဝဲဒၣ်လၢ ဟဲယူၤလၢယကီၢ်အဃိန့ၣ် ယအိၣ်ဒီးတၢ်ဒီသဒၢလိာ်သးလၢယဘၣ်ဒီသဒၢသးယခးသ့လီၤ. ဘၣ်ဆၣ်သနာ်က့ ပှၤခးတၢ်တဘျီညါအံၤ ဒ်သိးပတဲအဝဲဒၣ် Italy အကဘီယူၤဟဲမၤစၢၤက့ၤ ဒီးဟံးတၢ်ကစီၣ်ဘျီ Netherlands နာ်က့ပျဲလီၤကဘီယူၤဟဲခးစၢၤက့ၤ စံးတၢ်န့ၣ် NATO န့ၣ် စးထီၣ်ခးဆၢဝဲဒၣ် ခီပညီခးဝဲဒၣ် ခးဆၢတမ့ၢ်ဘၣ် ခီပညီခးပိၢ်ဖးဝဲဒၣ် drone လၢဟဲယူၤသ့ၣ်တဖၣ်န့ၣ် ဆိကတၢၢ်တဘျီလီၤ. ဒီးဖဲဖဲန့ၣ်န့ၣ် အဝဲသ့ၣ်အိၣ်ဖှိၣ်ဒီးတဲသကိးဝဲဒၣ်လၢအအံၤန့ၣ် တနာ်ဝဲဒၣ်လၢဒ်သိးလၢ Russia တဲဝဲဒၣ်လၢ accident ဟးယူၤကမၣ် ဟးယူၤဖျိးတမ့ၢ်ဘၣ်နီၤ. အဝဲသ့ၣ်တဖၣ်န့ၣ် တနာ်ဝဲဒၣ်ဒ်သိး Russia တဲဝဲဒၣ်ဘၣ်နီၤ. နာ်ဝဲဒၣ်လၢအဝဲန့ၣ် လံတကံၢ်လီၤလၢ Russia န့ၣ် စးထီၣ်ဝဲဒၣ်လံန့ၣ်လီၤ. မ့ၢ်ဝဲဒၣ် Russia ဒုးဒၣ် 3 နံၣ် 2 နံၣ် 3 နံၣ် 3 နံၣ်ဘျဲၣ်အံၤန့ၣ် တၢ် ပကတဲလဲၣ် ယံာ်လံမးနီၤ, ယံာ်လံ ယံာ်လံအဃိသတးန့ၣ်ဒီး တလီၤဆီလၢၤဘၣ် မၤလဲၢ်ညါစဲးဖိ, မၤလဲၢ်စဲးဖိဒီးတၢ်သ့ၣ်တဖၣ်န့ၣ် ပှၤတဲလၢအဂ့ၢ်ထီဘိလီၤ. Ukraine တဲ လၢ EU တနီၤတဲ တဲဝဲဒၣ်လၢ Ukraine, Russia န့ၣ် အတဝံၤဝဲဒၣ်ဖဲ Ukraine ဘၣ်. ဒီးခဲခဲန့ၣ်အီၤဒ်န့ၣ် အဝဲစးထီၣ်ဝဲဒၣ်ကယီကယီဖိလၢ tax ကီၢ်ပာ်စၢၤဝဲဒၣ် NATO စဲးဖိ, မ့ၢ်ခးဆၢယၤဘူးယၤ, မ့ၢ်ကခးဆၢယၤယၤ မနုၤမတၤမးနီၤ ကွၢ်စ့ၢ်ကီးမ့ၢ်မၤသး ကဲလဲၣ်ဟီလဲၣ် မ့ၢ်ပှၤကျဲဘူးတၢ်ယၤ တဘူးတၢ်ဘၣ်မ့ၢ်ဧါ. အဝဲ Russia tax ကွၢ်ဝဲဒၣ်ဒ်လီၤဒီးအဖျါအစၢထီၣ်ပှၢ်တၢၢ်လီၤ. ဒီးအနီၢ်ကီၢ်န့ၣ် နလဲၤ Russia န့ၣ်မး နလဲၤမၤဘၣ်ယဲနီၤ အတအိၣ်ခိးနၤ 2 နၣ်ရံၣ် 3 နၣ်ရံၣ် တနံၤခံနံၤဘၣ် မၤဆၢနၤတဘျီဃီလီၤ. လၢအဝဲလဲၤခးဝဲဒၣ် NATO member ကီၢ်တဘ့ၣ်လၢပတဲဝဲဒၣ် Poland မၤပျးဝဲဒၣ်ဒ်အဖီခိၣ်န့ၣ်န့ၣ် အဲၣ်ဒိးစၢပျးဝဲဒၣ်လၢ NATO လီၤ. ဒီး NATO မၤကလဲၣ်နီၤ ကနၣ်လဲၤကနၣ်က့ၤန့ၣ် လီၤဂာ်လၢသူၣ်ထီၣ်သးထီၣ်နီတပူၤဘၣ် ဒ်သိးပတဲ ဒ်ယံၤဒီးပကနၣ်ပဂ့ၢ်ဒ်ကၢ်လီၤ. ဒီးလၢအဝဲသ့ၣ်အိၣ်ဖှိၣ်ဝဲဒၣ်န့ၣ် တဲဝဲဒၣ်လၢ မ့ၢ်ကဘၣ်မၤထီထီၣ်ပတီၢ်ဧါ, မ့ၢ်ကဘၣ်မၤဆၢဧါ, မ့ၢ်ကဘၣ်လဲၤခးအဖီခိၣ်န့ၣ်ဒီး လၢအခးပတီၢ်ဒ်န့ၣ်တတုၤဒံးဘၣ်. သနာ်က့န့ၣ် တဲဝဲဒၣ်လၢထံကီၢ်သ့ၣ်တဖၣ်ကဘၣ်အိၣ်ဃူအိၣ်ဖိးနီၤ, ကဘၣ်အိၣ်ဃူအိၣ်ဖိးလၢဆူမဲာ်ညါန့ၣ် တၢ်ဒ်အသုတအိၣ်လၢၤတဂ့ၤ, ဒီးကဘၣ်မၤအါထီၣ် ပမ့ၢ်တဲတဘျီဘျီဒီး မၤအါထီၣ်က့ ခံဘျီမၤအါထီၣ်က့, အမၤအါထီၣ်ဒီးအက့ဒီး ကပှ့ၤအါထီၣ်စုကဝဲၤ ကဆီထီၣ်စုကဝဲၤတရၢန့ၣ် မၤမၤလီၤ. ဒီးလၢအကမၤဆၢဝဲဒၣ် Russia န့ၣ် မၤတသ့မၤတဘူၣ် မၤတဘၣ်နီတဘျီဘၣ်. အဖီခိၣ်န့ၣ်ဒီး တၢ်အိၣ်ဖှိၣ်ဝံၤဝဲဒၣ်န့ၣ် အဝဲသ့ၣ်ထၢန့ၢ်ဝဲဒၣ် drone က့ၤ ဒီးကအဲၣ်ဝဲဒၣ်က suspect ဝဲ ကဃုသ့ၣ်ညါဝဲလီၤတံၢ်လီၤဆဲး အဃိသတးန့ၣ်ဒီး တၢ်ကစီၣ်ပာ်ဖျါဝဲဒၣ်လၢ EU လဲၣ် sorry, NATO အခိၣ် Mark Rutte တဲဝဲဒၣ်လၢပဘၣ်အိၣ်ခိးဒံး လၢတၢ်ထၢဖှိၣ်ဝးဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤဒီး ခဲ drone သ့ၣ်တဖၣ်န့ၣ်လၢဟဲယူၤန့ၣ် မ့ၢ်မတၤတဂၤ drone လဲၣ် ပာ်ဒီးမနုၤလဲၣ် မတၤလဲၣ် ဝံၤမးဒီး အဝဲသ့ၣ်န့ၣ် ကဘၣ်မၤထီထီၣ်ဝဲဒၣ်ပတီၢ်တုၤဖဲလဲၣ် ဒီးကဘၣ်မၤဝဲဒၣ်ပိစၢ်ကလဲၣ် တဲဝဲဒၣ်ဘၣ်အိၣ်ခိးဒံးလၢ အဆၢထီၣ်ဒံးဝဲဒၣ်ဒ်န့ၣ်လီၤ. အဆၢထီၣ်န့ၣ်အဃိန့ၣ် လၢန့ၣ် Putin ဆ့ၣ်နီၤကနၣ်တံာ်အဘၣ်လံအီၤ ပှၤတရၢအံၤ ကဲအံၤဃီမၢနီၤ. ခီပညီယမၤလီၤတံၢ်စဲးဖိ တၢ်ဟဲစဲးစဲးအံၤ မ့ၢ်မၤဆူၣ်ထီၣ်စဲး တၢ်ဆူၣ်ထီၣ်စဲး မနုၤမတၤဖီခိၣ်တမးနီၤ. ဒီးအဝဲအံၤလံတက့ၢ်လီၤနီၤ. ဒီးဖဲပှၤတဲသကိးတၢ် article နီၣ်ဂံၢ် 4 မဟါ ဒီးတနံၤညါအံၤန့ၣ် တမူတကိး အဝဲလါ September 11 သီ 2025 နီၤ. ပှၤတနီၤနီၤ ပှဲၤတုၤလၢပှၤမၤတၢ်ကစီၣ်မးန့ၣ် သးပ့ၤနီၣ်ဘၣ်အသးဒ်လၢ တနံၤညါမုၢ်နံၤမတၤလဲၣ် 911 မးနီၤ. 911 န့ၣ် သုသ့ၣ်နီၣ်ထီၣ်ဒဲးလၢ 2001 တၢ်လဲၤခးဝဲဒၣ်အမဲရကၤ တၢးဖးထီ World Trade Center န့ၣ်မးနီၤ. အဝဲန့ၣ်န့ၣ်တဘျီန့ၣ်ဒီး ဒ်သိးပတဲန့ၣ်လီၤ. အဝဲဒၣ် NATO တၢ်သိၣ်တၢ်သီနီၣ်ဂံၢ် ဂၤလၢနီၣ်ဂံၢ် 5 န့ၣ် တၢ်စးထီၣ်သူအီၤပှဲၤန့ၣ်လီၤ. လၢအံၤတဘျီ Poland မးနီၤ. အနီၢ်ကီၢ်န့ၣ် တၢ်ပှၤဟဲခးနၤကဲကဲအံၤလံဘျီဒ်န့ၣ် သူသ့လၢၤ ဘၣ်ဆၣ်န့ၣ် အဝဲသ့ၣ်အီၤတချုးလၢသူဘၣ်န့ၣ် ဘၣ်တဲဆိဒံး, ဒီးတဲဆိအီၤဒီး ကဃ့တၢ်ဟ့ၣ်ခိၣ်ဖးလၢသရၣ်ဖးဒိၣ်အမဲရကၤကီၢ်ခိၣ် Donald Trump ဒံး, ဒီး Donald Trump မၤဝဲဒၣ်ကဲလဲၣ် ပကတဲသးဟဲကုနီၤ. ခဲခဲယကတဲဆိဝဲဒၣ်လၢ ပှၤအါဂၤသးပ့ၤနီၣ်ဝဲဒၣ်တနံၤညါအံၤလၢမ့ၢ်ဝဲဒၣ် 911 နီၤ, 9 သီ 11 လါ 2001 န့ၣ် အဝဲဒၣ် မုၢ်နံၤဝဲအံၤန့ၣ် မ့ၢ်မုၢ်နံၤလၢ ကိးမုၢ်နံၤဒဲးန့ၣ် အမဲရကၤန့ၣ် ပာ်တၢ်သ့ၣ်နီၣ်ထီၣ်ဝဲဒၣ်တၢ်ကဲထီၣ်သး ကဲလဲၣ်ဒိၣ်ဒိၣ်မုၢ်မုၢ်လၢအကီၢ်ပူၤမးနီၤ. ဒီးဘၣ်ဆၢဘၣ်တီၤဝဲဒၣ်ခဲကဲလၢအမဲရကၤကီၢ်နာ်က့ဒီး ဘၣ်ဝဲဒၣ်လၢ Donald Trump အပှၤတဂၤနီၤ လၢအအဲၣ်ဘၣ်ဝဲကွံဘၣ်ဝဲဒၣ်တၢ်မၤစၢၤအီၤ ပကိးဝဲဒၣ် Charlie Kirk တၢ်ဂ့ၢ်န့ၣ် ယမ့ၢ်သးတဲယကတဲလီၢ်ခံ ယတတဲလၢပှၤတဂၤန့ၣ်အဂ့ၢ်ဘၣ်မးနီၤ. ဒီးဖဲဖဲန့ၣ် Donald Trump ဒီးအ BCJ နီၤ ခဲခဲအံၤန့ၣ် အဝဲန့ၣ်က့ၤကွၢ်သမူသကိးသ့ၣ်ထံကီၢ် လၢဒ်သိးလၢ France နာ်က့န့ၣ် ခဲခဲန့ၣ် အဝဲစးတၢ်ပၠးလီၤ. စးတၢ်ပၠးကဲကဲလီၤနီၤ. နီၢ်ကံၣ်ဝဲဒၣ်ကီၢ်ခိၣ် ဘၣ်ဃး မ့မ့ၢ်လၢ France န့ၣ် အဝဲစးတၢ်ပၠးခဲန့ၣ် ဘၣ်ဃးလၢထံရူၢ်ကီၢ်သဲးနီၤ. ထံရူၢ်ကီၢ်သဲးဒီးအဝဲကျိၣ်စ့တၢ်ဂ့ၢ်ကီ ဒီးလၢနံၣ်ပီခဲခဲနာ်က့န့ၣ် စးတၢ်ပၠးကဲကဲလီၤ. တၢ်ထီဒါဝဲဒၣ်သုးခိၣ် သုးခိၣ်လဲၣ် sorry တၢ်ထီဒါဝဲဒၣ် social media ဘၣ်ဃးဒီးပှၤ social media တၢ်ဖံးတၢ်မၤဘၣ်ဃးဒီး ကီၢ်ခိၣ်ကီၢ်နၢ်အဖိလံၤ တၢ်အီၣ်ကုာ်အီၣ်ပှဲၤ တၢ်မနုၤမးနီၤ ကဲကဲလီၤ. အဃိန့ၣ် နံၣ်ပီနာ်က့ အဝဲဒၣ်စးတၢ်ပၠးလီၤခဲ စးတၢ်ပၠးတၢ်လီၢ်ဖးဒိၣ်ဒိၣ်မုၢ်မုၢ်တဘျုးတီၤညါ ဒွဲၣ်အူဒၣ် မၤကဲၤဒၣ်ဒ်သိးလၢ France န့ၣ် France န့ၣ်မ့ၢ်မၤ အဝဲသ့ၣ်မ့ၢ်စးတၢ်ပၠးတဘျီဘျီန့ၣ် ဒွဲၣ်အူဒၣ်မၤကဲၤဒၣ်အူလၢ ဘျီန့ၣ် မၤဟးဂီၤတၢ်သူၣ်ထီၣ်သ့ၣ်တဖၣ်န့ၣ်မးနီၤ. ခဲကဲပှၤနီၢ်ကံၣ်ဝဲဒၣ် Macron က့ ကဲထီၣ်တကဲထီၣ်သ့ၣ်ညါ ယထံၣ်ပှၤစးတၢ်ပၠးတဘျုးဘျီနာ်က့ အကတၢၢ်န့ၣ် Macron န့ၣ် ယထံၣ်ကဲကီၢ်ခိၣ်ဒံးတၢ်တၢ်လီၤ. ဒီးအဝဲ လၢတၢ်ဒ်အံၤအဖီခိၣ်န့ၣ် Trump န့ၣ် အ busy နီၤ. ဒီးဘၣ်သ့ၣ်သ့ၣ်လၢအ busy ဒ်အံၤအဖီခိၣ်ဒီး တၢ်တူၢ်ဘၣ်ဝဲဒၣ်ဖးဒိၣ်ညါလၢအပှၤတဂၤန့ၣ်သံ ဖဲအလဲၤတဲတၢ်အဖၢမုၢ်လၢ Utah University ဖဲန့ၣ် တၢ်ခးကိာ်ဘိဒီးသံဝဲဒၣ် ဒီးအဝဲမ့ၢ်ဝဲဒၣ်ပှၤတဂၤလၢအရ့ဒိၣ်မးလၢ Donald Trump အဂီၢ် ဖဲလၢ Donald Trump campaign ဆၢကတီၢ်န့ၣ် အဝဲကဲဝဲဒၣ် influencer တဂၤလၢဟးတဲစၢၤဝဲဒၣ် Donald Trump အမဲာ်ကနၢၤန့ၣ် ပှၤသးစၢ်န့ၣ် ဟဲက့ၤကဒါလၢအအိၣ် ဒီးပှၤလၢတစဲး Donald Trump သ့ၣ်ဟဲက့ၤဒီဒူၣ်အဃိန့ၣ် Donald Trump န့ၣ် နၢၤဝဲဒၣ်မဲာ်ဘျီန့ၣ်လၢပှၤတဂၤအဃိက့ အဃိန့ၣ်မ့ၢ်တဲမ့ၢ်ဝဲဒၣ်ပှၤလီၤဒီး busy မ့ၢ်ဧါ. ဒီးလၢတၢ်ဒ်အံၤဖီခိၣ် ပှၤတဲသကိးတၢ်ဖီခိၣ်န့ၣ်ဒီး Trump အီၤဒ်န့ၣ် ဖျါသးလၢ အတပီ serious ဒီးတၢ်ဂ့ၢ်လၢ Donald Trump ဝဲလဲၣ် တၢ်ဂ့ၢ်လၢ Poland အမူကပိာ်လိၤ drone ဟဲယူၤသ့ၣ်တဖၣ်အံၤအါအါဘၣ်. ဒီးဖဲဖဲအံၤ Trump တဲဝဲဒၣ်ကလဲၣ်နီၤ ကဲပှၤတဲဝဲဒၣ်လၢမ့ၢ်ကဘၣ်မၤကဲလၢကဘၣ်မၤထီထီၣ်ပတီၢ် ကဘၣ် ခးကမ့ၢ်ဘၣ်သူနီၣ်ဂံၢ်ယဲၢ်န့ၣ် ဖၢမုၢ်န့ၣ် Trump န့ၣ် အဝဲဟူထီၣ်တကျးဒၣ် အဝဲမၤတဲတၢ်မနုၤလဲၣ် ပကဒုးနဲၣ်သးဖဲမ့ၢ်နီၤ. ပှၤတဲတၢ်ဂ့ၢ်သ့ၣ်တဖၣ်န့ၣ် ဝဲလီၢ်ခံန့ၣ် Donald Trump န့ၣ် အဝဲဖဲဖဲန့ၣ် Financial Times တၢ်ကစီၣ်ပာ်ဖျါဝဲဒၣ်လၢ မၤလၢမၤက့ၤ Donald Trump ဆီၣ်သနံးဒီးသိၣ်မှံၤဒၣ်လံ ဆီၣ်သနံးဒီးသိၣ်မှံၤကလဲၣ် တဲဝဲဒၣ် တဲဝဲဒၣ် EU နီၤ နသုရၢန့ၣ် တဲဝဲဒၣ် ခဲကဲပတဲ ဘၣ်ဃးလၢတၢ်ဘံၣ်တၢ်ဘၢနီၤ ဘၣ်ဃးလၢတၢ်ဘံၣ်တၢ်ဘၢလၢ Poland အဝဲ drone လဲၤယူၤမနုၤမတၤဘၣ်မၤကဲလဲၣ် မ့ၢ်ဘၣ်ဒုးဆဲး မ့ၢ်ဘၣ်ခး မ့ၢ်မၤ အဝဲဟူထီၣ်တကျးဒၣ်လၢ တဲဝဲဒၣ် tell EU to hit China and India with 100% tariff to pressure Vladimir Putin. အဝဲမၤဝဲဒၣ်လၢ မၢဝဲဒၣ် EU တရၢန့ၣ် နသုတရၢန့ၣ် တဲဝဲဒၣ် 100% တဲဝဲ 100% ဒုး အဝဲန့ၣ်တလီၤဆီန့ၣ် လဲၤတွံၢ်န့ၣ်လီၤ သိၣ်မှံၤလၢ နသိၣ်မှံၤ ဒ်သိးလၢ EU တပၤတၢ်ခဲကဲ ဘၣ်ကွၢ်ဆၢၣ်မဲာ် ဘၣ်ကွၢ်ဆၢၣ်မဲာ်တၢ်ဒီးမုၢ်ကျိၤဝဲၤကွာ်န့ၣ် ဖးနးယါ အဃိသတးလၢအဝဲသ့ၣ် sanction မၤတၢ်စံၣ်ညီၣ်ဆူ Russia ဒီးတရူးတနီၤ ဖီခိၣ်န့ၣ်မ့ၢ်နီၤ. ဒီးခဲအံၤ Donald Trump မၢလီၤပၠးလၢအဝဲသ့ၣ်တရၢန့ၣ်နီၤ နကဘၣ်ဟံးဝဲဒၣ်တၢ်ခိတၢ်သွဲလၢကီၢ် India ဒီးကီၢ်တရူးန့ၣ် လၢအဟဲဆါကီၢ်ပူၤန့ၣ် 100%, 100% လၢလၢနီၤ. အဃိန့ၣ် အဝဲအံၤတၢ်နစးထီၣ်န့ၣ် တၢ်လၢ ပတဲလဲၣ် တၢ်လၢ problem တၢ်ဂ့ၢ်ကီမ့ၢ်နစးထီၣ်ညီညီဖိလီၤ. တုၤလၢနမ့ၢ်ဘှါဘျီမ့ၢ်နီၤ အထ့ၣ်ထါရၣ် ဟံးတၢ်ဆၢကတီၢ်ကီကီခဲသံရၣ်မ့ၢ်နီၤ. ဘၣ်မနုၤအဃိလဲၣ် နဘၣ် pressure တကိးဝဲဒၣ် Putin တဲဝဲဒၣ် to pressure the Putin အဝဲမၢပှၤညီ အဝဲအီၤဒုးတ sanction နီတဘျီဘၣ်. ဒီးအ Putin တဂၤန့ၣ် အသးက sanction ဝဲဒၣ်န့ၣ် ဖးက့ၤလံ. ပကနၣ်ဒၣ်ပမံဖုသံနီၣ်ဘျုးပျၢ်လံဒီးတ sanction ဒံးဘၣ်. ဒီးတ sanction တ sanction လၢအဝဲမၤလဲၤမၤက့ၤ အလဲၤဖီၣ်လီၤကဒါ pressure နီၤ လဲၤဆီၣ်သနံးဒီးလၢသိၣ်မှံၤန့ၣ် သုဘၣ်ဟံးဝဲဒၣ်ပှၤခံဂၤအံၤန့ၣ် လၢအပှ့ၤစၢၤဝဲဒၣ် Putin သိချါ ဒီးအဃိန့ၣ် Putin က့အိၣ်ဒီးဒုးတၢ် ဒ်သိးလၢတၢ်ဒုးကဝံၤအဂီၢ်န့ၣ် သုဘၣ်မၤကဲအံၤ တဲဝဲဒၣ်. အနီၢ်ကီၢ်ခဲကဲန့ၣ်လၢအဝဲဒၣ်ပကတဲလဲၣ် emergency ကိၢ်ကိၢ်လၢၤလၢၤတၢ်ကဲထီၣ်သးလၢ Poland ကဲန့ၣ် အဝဲန့ၣ် ပကတဲမး different story ဘၣ်ဃးလၢတၢ်ဘံၣ်တၢ်ဘၢ အဝဲလဲၤဟူးထီၣ်ဒီးအ tariff အတၢ်တခါအံၤလီၤ. ဒီးအ tariff ခါအံၤမၤတၢ်တမၤတၢ်ဒ်သိးပတဲန့ၣ် ကဲတရူးပျၢ်ကၠူပျၢ်ခီၣ်လံ ဒီးတရူးတကနၣ်ဃုာ် အဝဲလဲၤ pressure ဒီးဝဲဒၣ်လၢအသိၣ်မှံၤလၢ EU န့ၣ် မၢလဲၤဟံးကဒီးဝဲဒၣ်ပှၤတရၢလီၤ. အဃိန့ၣ် မ့ၢ်ဝဲဒၣ်ပှၤသၢဒုအံၤ ပှၤသၢဂၤအံၤ စံးတၢ်န့ၣ် တရူး India ဒီး Russia ခဲခဲအံၤလီၤ တၢ်သၢဒုလီၤ ကဲဝဲဒၣ်တၢ်ဂ့ၢ်ကီမိၢ်ပှၢ်လၢ အဝဲသ့ၣ်န့ၣ် တွံၢ်လဲၤဝဲဒၣ်တၢ်ဒုးတၢ်ယၤမ့ၢ်နီၤ. အဃိသတးန့ၣ် ဖဲလၢပှၤအါဂၤတဲသကိးဝဲဒၣ်ဘၣ်ဃးဒီး NATO article နီၣ်ဂံၢ် 4 နီၣ်ဂံၢ်မ့ၢ်ဘၣ်သူနီၣ်ဂံၢ်ယဲၢ် မ့ၢ်ဘၣ်ခးကဲလဲၣ်ဖီခိၣ်န့ၣ် Donald Trump ဟူးထီၣ်ဝဲဒၣ်လၢအ tariff 100% တခါအံၤ သုဘၣ်မၤဝဲဒၣ်ကဲန့ၣ်လီၤ တဲဝဲဒၣ်ကဲန့ၣ်မ့ၢ်နီၤ. မ့ၢ်တဲအီၤဒုဒီး အဘၣ်ဒီးဘၣ်စ့ဘၣ်ဆၣ်နာ်က့ ဘၣ်ယၤအဝဲအဝဲၤကျိၤဝဲၤဒ်တလိၤလိာ်သးအါဘၣ် လၢနကဘၣ် take ဝဲဒၣ် action ခဲခဲအံၤ လီၤလီၤဆဲးဆဲးလၢအဆိအချ့မ့ၢ်နီၤ. ဒီးသနာ်က့ဒီး Trump အီၤဒုန့ၣ် တဲဝဲဒၣ်ဒ်န့ၣ်လီၤ. ဒီးအဝဲတတဲတၢ်လၢအဂုၤအဂၤလီၤတိၢ်လီၤဆီနီတမံၤဘၣ်ဃးဒီး တတဲတၢ်နီတမံၤဘၣ်လၢအဝဲဒၣ် Putin ခးဃီၤဝဲဒၣ် drone တဘျီအံၤ မ့ၢ်ကမၣ်တကမၣ်မ့ၢ်နီၤ ဒီးမနုၤမတၤသ့ၣ်တဖၣ်န့ၣ်န့ၣ် အဝဲတဲဝဲတသ့ဘၣ်ဟီ မ့ၢ်အတဲဝဲတဘူၣ်ဘၣ်ဟီ တအဲၣ်ဒိးတဲဘၣ်ဒီး ပတသ့ၣ်ညါဘၣ်မ့ၢ်နီၤ. သနာ်က့လၢပတနၢ်ဟူဘၣ်ဝဲလၢ Trump ဒုး တတဲတၢ်ဒိၣ်ဒိၣ်မုၢ်မုၢ်ဘၣ်ဃးလၢတၢ်ဂ့ၢ်တခါအံၤနီတမံၤဘၣ်. ဖဲလၢပှၤအါဂၤဘၣ်ကိၢ်ဘၣ်ဂီၤ NATO ဘၣ်ကိၢ်ဘၣ်ဂီၤ မ့ၢ်ပှၤလၢဘၣ်ကိၢ်ဘၣ်ဂီၤတၢ်န့ၣ် နးကတၢၢ်န့ၣ်ခဲကဲန့ၣ် Poland လီၤ. Poland နာ်က့န့ၣ် ဟံးတၢ်မၤလိဖးရးလံဘၣ်ဃးလၢ အပူၤကွံာ်ဟီၣ်ခိၣ်တၢ်ဒုးခံဘျီဒ်သိးပတဲမ့ၢ်နီၤ. အဃိန့ၣ်န့ၣ် Poland န့ၣ်ဒီးပာ်သူၣ်ပာ်သးဝဲဒၣ်ကိးထီၣ်ဒီးအသိၣ်မှံၤ ဒီးမ့မ့ၢ်လၢအသိၣ်မှံၤလၢ NATO လၢအိၣ်လၢ EU တကပၤန့ၣ်ဟီဒုး ဘၣ်မနုၤလဲၣ် NATO ဟီဒုး ပမ့ၢ်က့ၤကွၢ်လၢအဝဲဒၣ် North America န့ၣ် အအိၣ်ဝဲဒၣ်ဒီး Canada ဒီး America ခံဘ့ၣ်မ့ၢ်နီၤ. သနာ်က့ဒီး NATO န့ၣ် အိၣ်အါဝဲ ပမ့ၢ်တဲလၢ North Atlantic အီၤဒီး အိၣ်အါဝဲဒၣ်လၢ Europe လၢ Atlantic လၢနခီပၤန့ၣ် ဒီးဒ်သိးလၢ Germany န့ၣ်နီၤ ပျဲလီၤဝဲဒၣ်ကဘီ ဟးဆှၣ်တၢ်ကဘီ ဟးကွၢ်တၢ်အသုးသ့ၣ်တဖၣ်န့ၣ် လဲၤဃီၤဝဲဒၣ်ဆူပီၣ်လဲၣ်လၢ border တခီပၤလၢအကလဲၤဟံးစၢၤဝဲဒၣ်တၢ်ဘံၣ်တၢ်ဘၢလၢ NATO member ထံကီၢ်လၢအိၣ်ဝဲဒၣ်လၢမုၢ်ထီၣ် Lithuania, Estonia, Latvia လၢဒ်သိးပတဲမ့ၢ်မ့ၢ် Sweden, Finland သ့ၣ်တဖၣ်န့ၣ်မ့ၢ်နီၤ ထံကီၢ်လၢအဒိၣ်သ့ၣ်တဖၣ်န့ၣ်န့ၣ် စးထီၣ်ဟံးစၢၤဝဲဒၣ်မူဒါဘၣ်မနုၤဃိလဲၣ် ခီပညီပမ့ၢ်ဝဲဒၣ် NATO member ဒ်သိးလီၤ ပကဘၣ်ဒီသဒၢ ဒီးပကဘၣ် take ဝဲဒၣ် serious လၢပကဘၣ်ဟံးစၢၤသကိးဝဲဒၣ်တၢ်ဘံၣ်တၢ်ဘၢလၢ ပ member ဖိသ့ၣ်တဖၣ်အံၤအဂီၢ်န့ၣ်လီၤ. ဖဲလၢ Russia test ကွၢ်ဝဲဒၣ် NATO အဖၢမုၢ်ဖဲအံၤန့ၣ် အစၢဟဲထီၣ်ဝဲဒၣ်ဒ်န့ၣ်လီၤ. မ့ၢ်အစၢဟဲထီၣ်န့ၣ် မ့ၢ်အံသၣ်ဟီထဲလဲၣ် မ့ၢ်အံသၣ်ဟဲထဲလဲၣ်န့ၣ် သုဆိကမိၣ်တယာ်ဘၣ်လီၤမ့ၢ်နီၤ. ဒီးဘၣ်မနုၤဃိလဲၣ် ဒ်သိးပတဲန့ၣ် မ့ၢ်ပတီၢ်တတုၤဒံးဝဲဒၣ်လၢ နီၣ်ဂံၢ်ယဲၢ်ဒံးဘၣ်ဟီနီၤ မ့ၢ်တုၤလၢနီၣ်ဂံၢ်ယဲၢ်လၢတပှဲၤကါမ့ၢ်နီၤ အဃိသတးန့ၣ်ဒီး Trump အီၤဒ်န့ၣ် တတဲဝဲတၢ်ဂ့ၢ်သ့ၣ်တဖၣ်မး ဒီးအဝဲမၤလဲၤမၤက့ၤဒီးအ tariff တခါန့ၣ်လီၤ. ဒီးခဲခဲအံၤန့ၣ် EU ကတဲဝဲကလဲၣ် အသီတဘျီလံနီၤ ဖဲလၢအပူၤကွံာ်ပတဲမဟါလံ Donald Trump တဲဝဲန့ၣ် သုကဘၣ်မၤသကိးဝဲဒၣ် tariff အတၢ်ဒုးတၢ်ယၤဒီး တရူးဒီး India ဒီးတနံၤညါအံၤဟဲလီၤ ဟဲဖျိးဒီးလံနီၤ ဘၣ်မၤဒီးက့အလဲၤဘၣ်မၤဒီး 100% န့ၣ်လီၤ. အဝဲအံၤ EU ကမၤတမၤ ဒီး EU မ့ၢ်မၤဒီး consequence လၢ EU အဂီၢ်န့ၣ် အိၣ်စ့ၢ်ကီးန့ၣ်လီၤ. ဒီး EU မ့ၢ်တမၤဘၣ်ဟီဒုဒီး မ့ၢ် Donald Trump ကမၤဒီး EU တရၢယဲလဲၣ် ပဘၣ်ကွၢ်ဒီးတထံၣ်ဒီး အတဝံၤညီညီဒံးဘၣ်. အဝဲအံၤန့ၣ် ပထံၣ်ဘၣ်ဝဲဒၣ်လၢတၢ်ဃူတၢ်ဖိးသ့ၣ်တဖၣ်တပီၢ်အိၣ်အါအါဘၣ်. ဒီး လၢတနံၤညါအံၤစ့ၢ်ကီးနီၤ ယကဒုးနဲၣ်က့ၤဝဲဒၣ်ဆူတၢ်ဂီၤမူ တနံၤညါအံၤစ့ၢ်ကီးန့ၣ် Ukraine ပာ်ဖျါဝဲဒၣ်လၢ ကဘီတဘ့ၣ်အိၣ်ဖဲလဲၣ် လ့လ့လ့ Ukraine ပာ်ဖျါစ့ၢ်ကီးဝဲဒၣ်လၢပီၣ်လဲၣ်သူနာ်က့န့ၣ် အဝဲဒၣ် Ukraine လဲၤခးဝဲဒၣ် attack ဝဲဒၣ် Russia အသုးကဘီထံလၢဟးကွၢ်စူၣ်ကွၢ်လဲၤဒၣ်မ့ၢ်နီၤ ဟးကွၢ်ဟုၣ်တၢ်တရၢဒ်န့ၣ် ဘၣ်ဒိစ့ၢ်ကီးဝဲဒၣ်တဘ့ၣ်န့ၣ်လီၤ. တဲဝဲဒၣ်ကဲန့ၣ်လၢ ခီပညီအဲၣ်ဒိးတဲဝဲဒၣ်လၢ Ukraine မၤကၣ်က့ၤဝဲဒၣ် တၢ်တနံၤညါမ့ၢ်နီၤ နီၢ်ကီၢ်ဒ်သိးလၢ ပီၣ်လဲၣ်သူန့ၣ် Ukraine န့ၣ် အမ့ၢ်အဲၣ်ဒိးသူဝဲဒၣ် drone စံ drone သ့ၣ်တဖၣ်န့ၣ်န့ၣ် ခးဝဲဒၣ် Russia အကဘီန့ၣ် ဘၣ်မးမးလီၤ. လၢအခီၣ်ထံးခါန့ၣ် Russia အသုးကဘီသန့န့ၣ် အပာ်ဝဲဒၣ်ဆူ Crimea လီၢ်ခံန့ၣ် အဝဲက့ၤသုးဝဲဒၣ်လၢ Crimea လီၢ်ခံလၢ အကိးဒီးပီၣ်လဲၣ်က့ၢ်ကျိၤမးလၢ ယသးပ့ၤနီၣ်မံၤတစဲးဖိ ဘၣ်မနုၤဃိလၢတၢ်အိၣ်ဝဲဖဲန့ၣ်တစဲးဘၣ်မ့ၢ်နီၤ Ukraine attack အဝဲသ့ၣ်တၢ်န့ၣ် ထီဘိထီဘိလီၤဒီးတနံၤညါ Ukraine တဲဝဲဒၣ်လၢခးဒီးဝဲဒၣ် Russia အသုးကဘီထံကွၢ်ကွၢ်စူၣ်တၢ် တဘ့ၣ်စ့ၢ်ကီးန့ၣ်လီၤ. တဲဝဲဒၣ်ကဲအံၤ ဒီးခီဖျိသးလၢကိးမုၢ်နံၤကိးမုၢ်နံၤန့ၣ် Russia Ukraine န့ၣ် ဒုးကဲကဲန့ၣ်အဃိန့ၣ်ဒီး ပကွၢ်တၢ်လီၤတိၢ်တၢ်လီၤဆီတအိၣ်ဘၣ်. သနာ်က့ဖဲမဟါဒီး ပကနၣ်ကနၣ်ဒီး အဝဲဒၣ် Russia မၤ surprise ဒီးပှၤလၢ drone 19 ဘ့ၣ်လဲၤဆူ Poland ဒီးမၤသး ပကတဲဒီး surprise တၢ်တစဲးဖိဒီး ပ follow တနံၤညါဒီး ပကနၣ်မ့ၢ်ဆိသးမ့ၢ်ကမၤညီမူဒါမနုၤဒၣ်ဒီး တဲတကိးတၢ်ဒီး မၤလဲၤမၤက့ၤဒီး အအိၣ်ကဒီးကဲန့ၣ်ဒီး တၢ်လၢအဝဲသ့ၣ်မၤခဲခဲန့ၣ် EU တဲဝဲဒၣ်လၢ EU အခိၣ်လၢ Ursula von der Leyen တဲဝဲဒၣ်လၢခဲခဲန့ၣ် အဝဲသ့ၣ် ပျဲလီၤဝဲဒၣ်စ့တလိၣ်လၢ ခီပညီက boost ဝဲဒၣ်အ member လၢ EU သ့ၣ်တဖၣ်န့ၣ် ကမၤဆူၣ်ထီၣ်ဝဲဒၣ်အတၢ်စုတၢ်ကဝဲၤဒီး အသုးဂံၢ်ဘါသ့ၣ်တဖၣ်လၢကအိၣ်ကတဲာ်ကတီၤသး လၢတၢ်အိၣ်သးအတဂၢၢ်တကျၢၤဘၣ်အဖီခိၣ်အံၤမ့ၢ်နီၤ ဒီးဟ့ၣ်လိၣ်ဝဲဒၣ်ထံကီၢ်လၢအမ့ၢ်ဘၣ်သးဟ့ၣ်လိၣ်ဝဲဒၣ်စ့ EU ကီၢ်28ဘ့ၣ်နီၤ ဒီးခဲခဲန့ၣ် ထဲ19ဘ့ၣ်လီၤ ပှၤဟ့ၣ်ဝဲဒၣ်အခွဲးလၢ အဝဲသ့ၣ်ဟံးလိာ် မ့ၢ်အဲၣ်ဒိးဟံးလိာ်စ့န့ၣ် ဟံးလိာ်စ့န့ၣ်မ့ၢ်နီၤ ဒီးပနၢ်ဟူဝဲဒၣ်လၢ France, Germany, Italy, မနုၤ Poland နီၤ Lithuania ကီၢ်တဘျုးဘ့ၣ်ညါစးထီၣ်ဟံးလိာ်ဝဲဒၣ်စ့ လၢအဝဲသ့ၣ်က boost ကမၤဆူၣ်ထီၣ်ဝဲဒၣ်အသုးနီၣ်ဂံၢ်ဘၣ်မနုၤအဃိလဲၣ်နီၤ EU တဲဝဲဒၣ်လၢဆၢကတီၢ်ဘၣ်လံလၢ EU နာ်က့န့ၣ် ကဘၣ် face တၢ်လၢအနီၢ်ကစၢ် ကဘၣ်ကွၢ်ဆၢၣ်မဲာ်တၢ်လၢအနီၢ်ကစၢ် ဒီးထံၣ်ဘၣ်ဝဲဒၣ်လံတက့ၢ်လီၤ တမ့ၢ်လၢအမဲရကၤန့ၣ် စိတ်ဝင်စား အဝဲသ့ၣ်ဒိၣ်ဒိၣ်မုၢ်မုၢ်လၢၤဘၣ် အဖီခိၣ်န့ၣ်ဒီးလၢတၢ် မ့မ့ၢ်တဲလၢ ပမ့ၢ်တဲလၢ တၢ်ဒုးတၢ်ယၤ conflict အီၤန့ၣ် ဘူးဒီးအဝဲသ့ၣ်ဒိၣ်မးနီၤ တမ့ၢ်လၢအမဲရကၤအီၤဒုး conflict ဘူးဒီးဘၣ်အဃိန့ၣ် အမဲရကၤန့ၣ် တခဲဘၣ်နာ်က့န့ၣ် တလိၣ်ဘၣ် EU ဒုးတခဲဝဲတသ့ဘၣ်နီၤ ဘၣ်မနုၤဃိလဲၣ် နၢ်ပၢၢ်ထံးလီၤ လၢ Russia တၢ်အိၣ်သးအံၤန့ၣ် Russia စးထီၣ် test ကွၢ်အဝဲသ့ၣ်တစဲးတစဲးဖိလံမ့ၢ်နီၤ အဝဲအံၤ Finland ဟီၣ်ခိၣ်နီၤ လဲၤလီၤထံၣ်လိာ်သးဒီး Poland ဒီး Ukraine ဟ့ၣ်ဂံၢ်ဟ့ၣ်ဘါနီၤ ခဲခဲန့ၣ် ဒ်သိးပတဲန့ၣ်လၢ မၤစၢၤတရၢမၤစၢၤ လၢပာ်ဖှိၣ်တရၢပာ်ဖှိၣ်နီၤ လၢအတကနၣ်ဃုာ်တၢ်ဘၣ်တကနၣ်ဃုာ်ဘၣ် ဒ်သိးပတဲ Slovakia ဒီး Hungary န့ၣ် အဝဲတပီၢ်ခဲဝဲဒၣ်ဘၣ် အဝဲသ့ၣ်န့ၣ် side ဝဲဒၣ်လၢ Russia တခီပၤမ့ၢ်နီၤ ဘၣ်ဃးလၢ tariff 100% လၢ Donald Trump မၢဝဲဒၣ် EU မၤဝဲဒၣ်ဆူ India ဒီးတရူးန့ၣ် ပကကွၢ်တၢ်တခါအံၤလီၤစိတ်ဝင်စားယဲနီၤ အဝဲအံၤလၢပကလဲၤကဒီးလၢစံးဘှဲယတၢ်ဒုးကဒီး အဝဲဒၣ် EU မ့ၢ်တမၤတၢ်ဒုး direct လိၤလိၤဒီး India ဘၣ်နာ်က့န့ၣ် ကကဲထီၣ်ဒီးလၢစံးဘှဲယတၢ်ဒုး ဒ်သိးလၢ Trump မၤတံၢ်ဝဲဒၣ်ဒီးထံကီၢ်ခဲခဲအံၤ မၢဝဲဒၣ်သိၣ်အမှံၤနာ်က့ မၤပိာ်စ့ၢ်ကီးဝဲဒၣ်ခံန့ၣ်လီၤ. အဝဲအံၤဒီး တနံၤအံၤလၢလီၤစဲးအိၣ်ဝဲဒၣ်ပှဲၤနီၤ အဃိန့ၣ်ဒီး ပကထံၣ်လိာ်ကဒီးသး လၢ လီၢ်ခံတၢ်ကစီၣ်မ့ၢ်ခဲမဟါခဲမဆ့ၣ်သ့ၣ်ညါဘၣ်နီၤ တၢ်ဘျုးလီၤ.